ဂီၤနံၤဟါနၤလၢအဂ့ၤ ပှၤပိာ်ခဲလၢာ် ဒုးသ့ၣ်ညါသုတၢ်ကစီၣ်တနီၤန့ၣ်လီၤ. တၢ်ကစီၣ်ခီၣ်ထံးတခါ သုးမီၤစိရိၤခဲအံၤ စးထီၣ်သူဝဲဒၣ် ကဘီယူၤဒုးသုးသ့ၣ်တဖၣ်အါမး, စးထီၣ်သူဝဲဒၣ်ဒီး ဝဲနုာ်လီၤခးဒၣ်လၢ ကလုာ်ဒူၣ်ဖီၣ်စုကဝဲၤသ့ၣ်တဖၣ်အတၢ်ဟီၣ်ကဝီၤန့ၣ်လီၤ. ဒီးတၢ်ကစီၣ်တနံၤညါအံၤန့ၣ် ဖဲအဝဲလါ December 1 သီအံၤလီၤမ့ၢ်နီၤ, သုးမီၤစိရိၤအကဘီယူၤဒုးသုးတဘ့ၣ်န့ၣ်နီၤ, အဝဲဟးထီၣ်ဝဲဒၣ်လၢမီၤဘံၣ်ကဘီယူၤပျီ, မီၤဘံၣ်ကဘီယူၤပျီန့ၣ် လဲၤဝဲဒၣ်ဆူသုးက့ဃုတကပၤဒီးလဲၤတုၤလၢအမ့ၣ်ပိၢ်လၢ အဝဲ ဃိၣ်သၢဖျၢၣ်, ပှၤမၤထူ, ပှၤမၤဝဲဒၣ်, ပှၤထုးထီၣ်ဝဲဒၣ်လၢာ်လ့ တၢ်လီၢ်န့ၣ်မ့ၢ်နီၤ, ဒီးဃီသ့ၣ်တဖၣ်ဟးဂူာ်ဟးဂီၤ သူၣ်ထီၣ်ဟးဂီၤစ့ၢ်ကီးတဘျုးဖျၢၣ်န့ၣ်လီၤ. ဒီးတၢ်လီၢ်ဖဲဃိၣ်သၢဖျၢၣ်ဝဲအံၤ ပှၤမၤတၢ်တူၢ်လိာ်ဟါန့ၣ်နီၤ, တၢ်တူၢ်လိာ်ခီပညီ ပှၤထုးထီၣ်ဝဲဒၣ် ထါသ့ၣ်တဖၣ်အလီၢ်န့ၣ်နီၤ, လဲၤတ့ၢ်လၢအမ့ၣ်ပိၢ်လၢညါတဘျီလံနီၤ, အခဲအံၤလဲၤတ့ၢ်ကဒီးခံဘျီဘျီလဲၤဒီးလၢ ကဘီဒုးသုးတဘ့ၣ်အံၤလီၤမ့ၢ် လဲၤဒီးလၢဟးလၢမီၤဘံၣ်လဲၤတ့ၢ်လၢအမ့ၣ်ပိၢ်, ဒီးဒ်သိးစ့ၢ်ကီးနီၤ, အဝဲဖဲလၢ တဒါအူကဘီယူၤပျီန့ၣ်မ့ၢ်နီၤ, သုးမီၤစိရိၤအကဘီယူၤဒုးသုးဟးထီၣ်ဒၣ်ခံဘ့ၣ်, ဒီးလဲၤထီၣ်ဒၣ်ဆူ အဝဲ မုၢ်ထီၣ်တပၤမ့ၢ် ထီၣ်ဆူမုၢ်ထီၣ်တပၤ, စံးတၢ်န့ၣ် ခီပညီကဘၣ်ဝဲဒၣ်လၢ ဖဲလဲၣ်တပၤဒုးသ့ၣ်ညါမ့ၢ်နီၤ, ဒီးဟးထီၣ်ဝဲဒၣ်ကဘီယူၤဒုးသုးခံဘ့ၣ် တ့ၢ်လၢအမ့ၣ်ပိၢ်မ့ၢ် တ့ၢ်လၢအမ့ၣ်ပိၢ်အဃိသတးန့ၣ် အဝဲပသ့ၣ်ညါလၢ အဝဲတၢ်ဘၣ်ဒိဘၣ်ထံးတၢ်ဟးဂူာ်ဟးဂီၤဒုးအိၣ်ဝဲလီၤ. ဒီးအိၣ်ကတီၤဒံးအသးခံဘ့ၣ်ကလဲၤကဟးထီၣ်ကဒီးန့ၣ်လီၤ. အဃိ သုးမီၤစိရိၤခဲအံၤန့ၣ် အဝဲစးထီၣ်သူဝဲဒၣ် ကဘီယူၤဒုးသုးသ့ၣ်တဖၣ်န့ၣ် အါအါမး သ့ၣ်ညါဝဲလၢပှၤခးအီၤလၢ ကျိ, ကျိလၢခးအီၤတအိၣ်ဘၣ်. အဃိသတးဒီးအဝဲသ့ၣ်တဖၣ်န့ၣ် အဝဲမၤနၢၤဝဲဒၣ်လၢ အဝဲကဘီယူၤလီၤနီၤ. ဒီးပသ့ၣ်ညါလၢအလဲၤဟံးပှ့ၤကဒီးဝဲဒၣ် ကဘီယူၤလၢ အဝဲဒုးသုးကျါအံၤလၢ အဝဲတရူးကီၢ်မ့ၢ် ခီပညီကဘီယူၤဒုးသုးအတၢ်အိၣ်ပာ်လံလၢညါဟံးလၢ Russia မ့ၢ်တရူးမ့ၢ်ဂ့ၤ, ဒီးခဲပှ့ၤဟးထီၣ်ကဒီးဝဲလၢ တရူးကီၢ်ယဲၢ်ဘ့ၣ် ခီပညီဟံးဝဲဟံးကွံဟံးလိၢ်ဟံးခီခဲလၢာ်မ့ၢ်, ဒီးလၢဒုးဝဲဒၣ် ပှၤဖီၣ်စုကဝဲၤမ့ၢ်ဟး မ့ၢ်လီၤပှီၢ်န့ၣ် အဝဲလီၢ်ခံဘျီသူၣ်ထီၣ်က့ၤဝဲဒၣ် အတၢ် မ့ၢ်ကျိဝဲၤကွာ်ဒီးလီၤက့ၤဝဲလၢလီၢ်ခံန့ၣ်လီၤ. အဃိသတးဒီးအဝဲသ့ၣ်တူၢ်လၢာ်အသး တူၢ်မၤလၢာ်ဝဲဒၣ် စုလီၢ်ခီၣ်ခိၣ်မၤလၢာ်ဝဲဒၣ် ကျိၣ်စ့ဒုးထီၣ်ဒၣ်အဒံးကမၣ်န့ၣ်လီၤ. ဒီးတၢ်ကစီၣ်ဆူညါတခါန့ၣ်နီၤ, အဝဲလၢ ဆီကီၢ်စဲၣ်, ဆီကီၢ်စဲၣ်လၢ အဝဲဟါခါဝ့ၢ်ဖဲန့ၣ်မ့ၢ်, ဒီးကိးဒီး ဟါခါဝ့ၢ်ဒီးထၣ်တလးဝ့ၢ်အဘၢၣ်စၢၤန့ၣ်မ့ၢ်နီၤ, ဖဲန့ၣ်န့ၣ် အဝဲ သုးမီၤစိရိၤဒီး အဝဲဆီသုးမုၢ်သ့ၣ်တဖၣ် အဝဲတၢ်ဒုးကဲထီၣ်ဒီးခးလိာ်အသး, ဒီးဖဲန့ၣ်န့ၣ် သုးမီၤစိရိၤသံဝဲဒၣ် 55 ဂၤညါ, ဒီးဆီသုးမုၢ်မၤန့ၢ်ဝဲဒၣ်အဝဲသ့ၣ်ကျိခဲလၢာ်န့ၣ် ခွံခိၣ်, ဒီးအဆၣ်ဒၢသ့ၣ်တဖၣ်ဒီးအဆၣ်သ့ၣ်တဖၣ်န့ၣ်လီၤ. အဝဲမ့ၢ်ဒၣ်တၢ်ကစီၣ်ခံခါတခါန့ၣ်လီၤ. ဒီးစ့ၢ်ကီးစ့ၢ်ကီးလၢ ကိးကး တၢ်လီၢ်တကပၤန့ၣ်နီၤ, အဝဲသုးမီၤစိရိၤဒီးကိးကးသုးတၢ်ဒုးကဲထီၣ်ဒီး အဝဲသုးမီၤစိရိၤသံဝဲဒၣ်အဂၤ 10 န့ၣ်လီၤ. အဝဲမ့ၢ်ဒၣ် အဝဲတၢ်ကစီၣ်လၢအဂၤခါကဒီး ဒီးတၢ်ကစီၣ်ဂၤအိၣ်ဒံးတဘျုးခါ လၢတနံၤညါအတီၢ်ပူၤလၢအဟးထီၣ်မ့ၢ်ဂ့ၤန့ၣ်လီၤ. ဒီးပကပာ်ဖျါထီၣ်ဆိဝဲပှဲၤအံၤ ဒီးကဖျါဒီးဆူညါန့ၣ်လီၤ.